မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ February ထီၣ် 22 သီ ဒီးပကမၤလိသကိး ဝံဒၤနံးယ့လးအဆၢဒိၣ် 6 အဆၢဖိ 1 ပတုၤလၢ 28 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. နအိၣ်ဒီးပှၤ, နဆိၣ်ဂ့ၤပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နဒုးပူၤဖျဲးပှၤ ဒီးတၢ်ကီတၢ်ခဲတံာ်မတၤတၢ်အၢတၢ်သီ, ဒီးနကွၢ်ပှၤလၢပတၢ်အိၣ်မူကိးခီကိးကပၤဒဲး နလုၢ်အီၣ်ပှၤ, ပစံးဘျုးက့ၤနၤဒိၣ်မးလီၤ. ဒီးကစၢ်ကလုၢ်ကထါလၢပကမၤလိလၢကတီၢ်နၣ်ရံၣ်အံၤ ကစၢ်ကအိၣ်ဒီးပှၤ, ကစၢ်ကသိၣ်လိပှၤ, ပကန့ၢ်ဂံၢ်န့ၢ်ဘါ, ပကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ပကန့ၢ်ဘၣ်တၢ်သူၣ်ခုသးခု သူၣ်ဒူသးဒူ, ခီဖျိကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဒၤနံးယ့လးအဆၢဒိၣ် 6 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကူၣ်အၢကၠီၣ်သီတၢ်ကလီ, ချံးလီၤခီၣ်တနံၤသၢဘျီ, ကလုာ်ကျၢၢ်တံၢ်ခ့ယုၢ်ထး, ဒဲးဘးတအိၣ်မံမုာ်မး, ပှၤကူၣ်အၢထီၣ်တၢ်တဖု, ခ့ယုၢ်အီၣ်ကွံာ်လၢသးခုန့ၣ်လီၤ. အဝဲအံၤမ့ၢ်ဝဲဒၣ်စီၤဒၤနံးယ့လး ဘၣ်တၢ်တ့ၢ်လီၤလၢခ့ယုၢ်ကပိာ်ပူၤ, မ့ၢ်လၢအဝဲတီၢ်လီၤဘါတၢ်တနံၤသၢဘျီအံၤန့ၣ်လီၤ. ကလုာ်အံၤန့ၣ်န့ၣ် ကျၢၢ်တံၢ်ဂၤခ့ယုၢ်အထးခိၣ်, ဒီးမ့ၢ်လၢစီၤဒၤနံးယ့လးတဲ သးတၢ်ဒဲးဘးတအိၣ်ဘၣ်, ဒီးအဝဲမံဝဲဒၣ်မုာ်မုာ်လီၤ. ပှၤကူၣ်အၢကၠီၣ်သီတၢ်တဖုအံၤန့ၣ် စီၤပၤမၢပှၤတ့ၢ်လီၤကွံာ်အီၤဒီး ခ့ယုၢ်တဖၣ်အီၣ်ကွံာ်ဝဲလီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 9 လီၤ. စံးဝဲဒၣ် ဒီးချံးလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢအကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. ဒီးချံးလီၤအခီၣ်တနံၤသၢဘျီစုာ်စုာ်လီၤ. အဆၢဖိ 10 န့ၣ်, အဆၢဖိ 10 ခၢၣ်သးပူၤန့ၣ် အကတီၢ်ခဲအံၤန့ၣ်န့ၣ် မ့ၢ်ဝဲဒၣ်စီၤဒၤနံးယ့လး အဝဲအသးကအိၣ်လံ 80 ဘျဲၣ်လံန့ၣ်လီၤ. ဒၤနံးယ့လးဒီးအသကိးတဖၣ် အဝဲသ့ၣ်တဖၣ်န့ၣ် လီၣ်ဖျါထီၣ်ကစၢ်ယွၤအလၤကပီၤ လၢဘၤဘူၤလိၣ်အဘီအမုၢ်အပူၤန့ၣ်လီၤ. ပမ့ၢ်မၤလိကွၢ်လံာ်ဒၤနံးယ့လးန့ၣ်ဒီး အဝဲအံၤန့ၣ် ဘီမုၢ်အိၣ်ဝဲဒၣ် သၢဘီမုၢ်န့ၣ်လီၤ. ဘၤဘူၤလိၣ်အဘီအမုၢ်, မၤဒဲ, အဝဲဒီးမၤဒဲအဘီမုၢ်ဒီးပၤရၤ, ဒီးအဝဲယၢၤထီၣ်ဝဲမၤဒဲပၤရၤတဘျီဃီန့ၣ်လီၤ. စီၤပၤတဖၣ်န့ၣ်မ့ၢ်ဝဲဒၣ် စီၤပၤနဘူၤခၣ်န့စၢ်, အဝဲအဆၢဒိၣ် 1 ပတုၤလၢဆၢဒိၣ် 4, အဝဲဘၤဘူၤလိၣ်စီၤပၤလီၤ. စီၤပၤခံဂၤတဂၤန့ၣ် စီၤပၤဘ့းလၡါစၢ်, အဝဲန့ၣ်အဆၢဒိၣ် 5, အဆၢဒိၣ် 7, အဆၢဒိၣ် 8, ဒီးစီၤပၤသၢဂၤတဂၤန့ၣ် စီၤပၤဒၤရယၤဝ့ၣ်, အဝဲန့ၣ်မၤဒဲပၤရၤအစီၤပၤလီၤ. ဒီးစီၤပၤလွံၢ်ဂၤတဂၤန့ၣ်မ့ၢ်ဝဲဒၣ်စီၤပၤကိရ့ၣ်လီၤ. အဝဲန့ၣ်မၤဒဲပၤရၤအစီၤပၤ, ဒီးလံာ်စီဆှံန့ၣ် အဆၢဒိၣ် 10, 11, 12 အံၤန့ၣ်လီၤ. အကတီၢ်ခဲအံၤအံၤန့ၣ်န့ၣ် မ့ၢ်ဝဲဒၣ်ဖဲ ဘၤဘူၤလိၣ်အစီၤပၤ, စီၤပၤဒၤရယၤဝ့ၣ်, အဝဲဒၣ်ပၢဘၣ်ဘီမုၢ်, အဝဲပဒိၣ်ဖးဒိၣ် 130 လၢဘီမုၢ်အဖီခိၣ်လီၤ. အဆၢဖိ 1, အဆၢဖိ 1 ပတုၤလၢအဆၢဖိ 5 ဝဲန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်စီၤပၤဒၤရယၤဝ့ၣ် အဝဲပၢဘၣ်တၢ်, ဒီးအဝဲဃုထၢထီၣ်ဝဲဒၣ် ပဒိၣ်သ့ၣ်တဖၣ်အကျါ, ပဒိၣ်ဖးဒိၣ်သၢဂၤလီၤ. ဒီးဖဲန့ၣ်စံးဝဲဒၣ် ပာ်ပှၤအခိၣ်သၢဂၤလၢအဝဲသ့ၣ်အဖီခိၣ်, ဒီးဒၤနံးယ့လးမ့ၢ်ပှၤလၢအကျါတဂၤ, ဒ်သိးပဒိၣ်တဖၣ်န့ၣ် ကဟ့ၣ်လံာ်လၢအီၤ, ဒီးစီၤပၤအတၢ်သုတဟါမၢ်တဂ့ၤလီၤ. အခီပညီန့ၣ်န့ၣ် အဝဲကဘၣ်ကွၢ်ထွဲဒၣ် စီၤပၤအတၢ်ဖိတၢ်လံၤ အတၢ်ပီးတၢ်လီသ့ၣ်တဖၣ်, တုၤနုၤတစုစီၤပၤပာ်စီၤဒၤနံးယ့လးတဂၤန့ၣ်လၢပှၤအခိၣ် ဒီးပဒိၣ်ဖးဒိၣ်တဖၣ်အဖီခိၣ်လီၤ. ပဒိၣ်ဖးဒိၣ်သၢဂၤအဖီခိၣ်န့ၣ် အဝဲဒၤနံးယ့လးန့ၣ် မ့ၢ်ပှၤအခိၣ်, လၢမနုၤအဃိလဲၣ်, လၢသးဂ့ၤ လၢသးဂ့ၤလၢအအိၣ်ဝဲလၢအပူၤအဃိ, ဒီးစီၤပၤကပာ်အီၤလၢအဘီအမုၢ် ဒီဘ့ၣ်ညါအဖီခိၣ်လီၤ. တုၤနုၤတစု ပှၤအခိၣ်တဖၣ် ဒီးပဒိၣ်ဖးဒိၣ်တဖၣ်ဃုအလီၢ် ထီဒါစီၤဒၤနံးယ့လးလၢဘီမုၢ်အဂ့ၢ်, ဘၣ်ဆၣ်ဒီးတထံၣ်န့ၢ်ဘၣ်အီၤဘၣ်. တထံၣ်န့ၢ်ဘၣ်တၢ်ကမၣ်လၢဘၣ်. အဂ့ၢ်ဒ်အံၤ, မၤဝဲတီတီ, ဒီးတၢ်ကမၣ်မ့ၢ်ဂ့ၤ, တၢ်မၤတတီတမံၤမံၤမ့ၢ်ဂ့ၤ, တအိၣ်ဘၣ်လၢအလိၤဘၣ်. အခီပညီန့ၣ်န့ၣ် လၢပဒိၣ်ဖးဒိၣ်သၢဂၤအကျါန့ၣ်န့ၣ် စီၤဒၤနံးယ့လးကမ့ၢ်ပှၤအဒိၣ်ကတၢၢ်. လၢတၢ်န့ၣ်အဃိသတးန့ၣ်ဒီး ဘီဖိမုၢ်ဖိပဒိၣ်ပပှၢ်ဂုၤဂၤယဲန့ၣ် တဘၣ်သူၣ်ဘၣ်သး စီၤပၤန့ၣ် ဘၣ်မနုၤဘၣ်ပာ်ဝဲလဲၣ်န့ၣ် စီၤဒၤနံးယ့လးန့ၣ်မ့ၢ်ပှၤလၢသးဂ့ၤအိၣ်လၢအဝဲအပူၤဒီး ပဒိၣ်ယဲန့ၣ် အဲၣ်ဒိးပာ်တၢ်ကမၣ်ဒီးချုးတၢ်ကမၣ်ဒီး လံာ်စီဆှံန့ၣ်တဲဝဲဒၣ် အဂ့ၢ်ဒ်အံၤ, မၤဝဲတီတီ, ဒီးတၢ်ကမၣ်မ့ၢ်ဂ့ၤ, တၢ်မၤတတီဘၣ်တမံၤမံၤဂ့ၤန့ၣ် တအိၣ်ဘၣ်လၢအလိၤဘၣ်. အခီပညီအဆၢဒိၣ်ဝဲအံၤန့ၣ် အဆၢဖိဝဲန့ၣ် ပာ်ဖျါထီၣ်ဝဲဒၣ်လၢ စီၤဒၤနံးယ့လး မ့ၢ်ပှၤလၢအသူၣ်ကဆှဲအသးကဆှီ, မ့ၢ်ပှၤလၢအမၤတၢ်တီတီလိၤလိၤ လၢဘီမုၢ်ဖးဒိၣ်အပူၤန့ၣ်လီၤ. ပဒိၣ်ပပှၢ်အဂုၤအဂၤသ့ၣ်တဖၣ်အိၣ်ဝဲ ဘၣ်ဆၣ်က့န့ၣ်ဒီး အဝဲမ့ၢ်ပှၤလၢအဖျိးစိတဂၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်လၢပှၤတထံၣ်န့ၢ်အတၢ်မၤလိာ်အဃိသတးဒီး အဝဲသ့ၣ်တဖၣ်န့ၣ် ချုးဝဲဒၣ်တၢ်ကမၣ်ခီဖျိကထုးထီၣ်တၢ်သိၣ်တၢ်သီ. တၢ်သိၣ်တၢ်သီန့ၣ်ကခီၣ်ဒၣ်အသီ 30 အဂီၢ်လီၤ. 30 သီအဂီၢ် တၢ်သိၣ်တၢ်သီလၢစီၤပၤကဆဲးလီၤအစုမုၢ်ကျၢၢ်, ဒီးတၢ်ကူၣ်အၢအတၢ်သိၣ်တၢ်သီလီၤ. မ့ၢ်လၢတၢ်အိၣ်မူန့ၣ်န့ၣ် တီဒီးကစၢ်ယွၤ, ဒီးချုးတၢ်ကမၣ်တဘၣ်အဃိသတးန့ၣ်ဒီး ကူၣ်ထီၣ်ဖးလီၤ အသီ 30 တၢ်သိၣ်တၢ်သီလၢစီၤပၤကထုးထီၣ် ဒီးစီၤပၤကဆဲးလီၤအမံၤအဂီၢ်န့ၣ်လီၤ. အဝဲအံၤန့ၣ် ဖဲအဆၢဖိ 6 အံၤန့ၣ်စံးဝဲဒၣ်, တုၤတစုပှၤအခိၣ်တဖၣ် ဒီးပဒိၣ်ဖးဒိၣ်တဖၣ် အိၣ်ဖှိၣ်ရိဖှိၣ်လၢစီၤပၤဒီးစံးဘၣ်အီၤဒ်အံၤ, စီၤပၤဒၤရံယဝ့ၣ်ဧၢ, မ်နမူလီၤထူလီၤယိာ်တက့ၢ်. ကဲဘီမုၢ်အခိၣ်ဒီးပဒိၣ်ပပှၢ်, ဒီးစီၤပၤပှၤကူၣ်လိာ်အသး ဒီးပှၤပၢတၢ်ဖိခဲလၢာ်န့ၣ် ကူၣ်လိာ်အသးဒ်သိးအကလုၢ်ကလီၤလၢစီၤပၤဒီးအတၢ်သိၣ်တၢ်သီခၢၣ်သနၢၣ်ကအိၣ်ဒ်အံၤ, လၢမ့တမ့ၢ်ဘၣ်လၢနၤဘၣ်ဒီး ဖဲဒၣ်ပှၤလၢအဃ့တၢ်လၢအကစၢ်မ့ၢ်ဂ့ၤ, ပှၤကညီမ့ၢ်ဂ့ၤ, လၢအနံၣ် 30 အတီၢ်ပူၤတဂၤန့ၣ် ကဘၣ်တၢ်တ့ၢ်လီၤကွံာ်အီၤဆူခ့ယုၢ်ပူၤလီၤ. စီၤပၤဧၢ, အခဲအံၤန့ၣ် ပကူၣ်ထီၣ်ဖးလီၤတၢ် နကထုးလီၤတၢ်သိၣ်တၢ်သီ, မ့ၢ်လၢနအိၣ်ဒီးနစိနကမီၤအဃိသတးန့ၣ်ဒီး အနံၣ် 30 အတီၢ်ပူၤန့ၣ်န့ၣ် ပှၤကဘၣ်ဘါထီၣ်ဒၣ်နၤလီၤ. ပှၤလၢအကိးထီၣ်ကစၢ်အဂုၤအဂၤမ့ၢ် ပှၤကညီအဂုၤအဂၤမ့ၢ်ဂ့ၤ, အဃိသတးန့ၣ်န့ၣ်ဒီး အဝဲန့ၣ်ကဘၣ်တၢ်တ့ၢ်လီၤဆူခ့ယုၢ်ကပိာ်ပူၤလီၤ. အသီ 30 အတီၢ်ပူၤဒီးခ့ယုၢ်ကပိာ်အတၢ်သိၣ်တၢ်သီအံၤန့ၣ်လီၤ. ခဲကနံၣ်အံၤ စီၤပၤဧၢ, ဒုးအိၣ်ထီၣ်တၢ်မၤလိာ် ဒီးတၢ်ကွဲးလံာ် ဒီးဒုးကွဲးလံာ်လၢတၢ်မၤကဒံကဒါတသ့ဘၣ် ဒ်ပှၤမၤဒဲပၤရၤဖိအတၢ်သိၣ်တၢ်သီအသိး, လၢတကဒံကဒါတသ့ဘၣ်န့ၣ်တက့ၢ်. မၤသးဒ်န့ၣ်ဒီး စီၤဒၤရံယဝ့ၣ် ဒုးကွဲးလံာ် ဒီးဒုးအိၣ်ထီၣ်တၢ်မၤလိာ်ဝဲန့ၣ်လီၤ. ခီပညီန့ၣ်န့ၣ် ပှၤကူၣ်ထီၣ်တၢ်အၢတၢ်သီ ယာယီပုဒ်မ အခဲအံၤန့ၣ် ပုဒ်မ ယဲန့ၣ် ပှၤတဲအိၣ်အမျိုးမျိုးလီၤ. ထံကီၢ်တၢ်သိၣ်တၢ်သီ အခြေခံဥပဒေ အခြေခံဥပဒေ ပှၤတဲဒ်န့ၣ်စ့ၢ် အခဲအံၤန့ၣ်န့ၣ် ယာယီပုဒ်မလီၤ. 30 ရက် ပုဒ်မ အခီပညီန့ၣ် ပှၤလၢအကူၣ်ထီၣ် အကိးထီၣ်ကစၢ်အဂုၤအဂၤန့ၣ် ကဘၣ်တၢ်တ့ၢ်လီၤလၢ ခ့ယုၢ်ကပိာ်ပူၤလီၤ. ဒီးတၢ်ဒီဖၣ်သၢမံၤတမံၤန့ၣ် စီၤဒၤနံးယ့လးန့ၣ်န့ၣ် အဝဲမ့ၢ်ပှၤလၢအသးတီဒီးကစၢ်ယွၤလီၤ. တမ့ၢ်ထဲလၢတၢ်ဖံးတၢ်မၤအဖီခိၣ် အဝဲမၤတၢ်လၢတၢ်သးတီအပူၤ ဒီးပှၤတထံၣ်အတၢ်ကမၣ်ဒီးသးဂ့ၤအိၣ်လၢအပူၤဘၣ်. အဝဲအိၣ်ဒီးသးဂ့ၤ, အဝဲအိၣ်ဒီးသးတီလၢတၢ်ဖံးတၢ်မၤ ဒီးသးတီဒီးကစၢ်ယွၤလီၤ. အဝဲရ့လိာ်သးဒီးကစၢ်ယွၤ, ဒီးတနံၤ 30 န့ၣ် အဝဲချံးလီၤအခီၣ်ဒီးဘါထုကဖၣ်တၢ်လီၤ. အဝဲသ့ၣ်ညါဝဲတၢ်သိၣ်တၢ်သီဝဲအံၤန့ၣ် ဟဲထီၣ်လံ, 30 ရက် ပုဒ်မ န့ၣ် ဟဲထီၣ်လံ, အသီ 30 တၢ်သိၣ်တၢ်သီန့ၣ် ဟဲထီၣ်လံ. ဒီးလံာ်စီဆှံန့ၣ်စံးဝဲဒၣ်လၢအဆၢဖိ 10, 11 န့ၣ်စံးဝဲဒၣ်, စီၤဒၤနံးယ့လးသ့ၣ်ညါဝဲ လၢတၢ်ကွဲးအသးဝံၤဒီး လဲၤနုာ်လၢအဟံၣ်ပူၤ, ဒီးအတၢ်ထူၣ်ဖျိအအိၣ်အိးထီၣ်အသးလၢအဒၢးထီၣ်ထီတတီၤ, ဖျိထီၣ်ဆူယရူၤၡလ့ၣ်တခီ, ဒီးချံးလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢကစၢ်အမဲာ်ညါ ဒ်အမၤဝဲလၢအခီၣ်ထံးအသိးန့ၣ်လီၤ. တုၤတစုပှၤတဖၣ်န့ၣ် အိၣ်ဖှိၣ်ရိဖှိၣ်ဒီးထံၣ်လၢစီၤဒၤနံးယ့လးဘါထုကဖၣ်တၢ် ဒီးဃ့ကညးတၢ်လၢအကစၢ်အမဲာ်ညါလီၤ. အဝဲသ့ၣ်တဖၣ်န့ၣ် 30 ရက် ယာယီပုဒ်မ န့ၣ်န့ၣ် ထုးလီၤဝဲန့ၣ်န့ၣ် ဒၤနံးယ့လးန့ၣ် အကွက်ဆင်တဲ့အထဲထဲကို ဝင်သွားပြီ။ အဃိသတးန့ၣ် သ့ၣ်ညါဝဲလီၤ. တဘျီညါအံၤန့ၣ် ပှၤဝဲအံၤန့ၣ် နုာ်လီၤအံၤ ဘၣ်မနုၤ အိၣ်မူလၢတၢ်တီတၢ်လိၤဘါထုကဖၣ်ကိးမုၢ်နံၤဒဲးန့ၣ် နလဲၤကွၢ်အီၤတနံၤဒီးဘျးလီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် နုာ်လီၤဆူ အဝဲသ့ၣ်အတၢ်ကျဲၤညါပူၤလီၤ. တုၤနုၤတစု အဝဲသ့ၣ်သုးဘူးသးဒီးကတိၤတၢ်လၢစီၤပၤအမဲာ်ညါ, အဆၢဖိ 12 န့ၣ်စံးဝဲဒၣ်, နကွဲးတၢ်မၤလိာ်လၢမ့တမ့ၢ်ဘၣ်လၢနၤဘၣ်ဒီး ဖဲဒၣ်ပှၤလၢအဃ့တၢ်လၢကစၢ်အဂၤန့ၣ် ပှၤကညီတဂၤမ့ၢ်ဂ့ၤ, လၢအနံၣ် 30 အတီၢ်ပူၤန့ၣ် ကဘၣ်တၢ်တ့ၢ်လီၤကွံာ်အီၤဆူခ့ယုၢ်ကပူၤတမ့ၢ်ဘၣ်. စီၤပၤဧၢ, ဒီးစီၤပၤစံးဆၢတၢ်ဒီးစံးဝဲဒၣ်, တၢ်န့ၣ်အိၣ်ကျၢၤထီၣ်လံ. ဒ်ပှၤမၤဒဲမၤပၤရၤဖိအတၢ်သိၣ်တၢ်သီအသိးလၢ တကဒံကဒါတသ့ဘၣ်လီၤ. အဃိသတးန့ၣ်န့ၣ် မ့ၢ်လၢကဒံကဒါတသ့ဘၣ်, ဒီးစီၤပၤန့ၣ်န့ၣ် သ့ၣ်ညါဝဲလၢ စီၤဒၤနံးယ့လး နုာ်လီၤဆူပှၤကူၣ်အၢကၠီၣ်သီတၢ်အတၢ်ကျဲၤအဃိသတးန့ၣ် အဆၢဖိ 14 န့ၣ်စံးဝဲဒၣ်, တုၤနုၤတစု တုၤစီၤပၤနၢ်ဟူတၢ်ကတိၤဒီးအသူၣ်ကိၢ်သးဂီၤလၢအဃိ, ဒီးသးအိၣ်စီၤဒၤနံးယ့လးဒ်သိးကမၤပူၤဖျဲးအီၤ, ဒီးကူၣ်ဝဲတုၤလီၤ တုၤမုၢ်လီၤနုာ်ဒ်သိးကမၤပူၤဖျဲးအီၤလီၤ. ဘၣ်ဆၣ်က့န့ၣ်ဒီး အဝဲကူၣ်ဝဲတန့ၢ်ဘၣ်. အဆၢဖိ 15, တုၤနုၤတစုပှၤတဖၣ်န့ၣ် အိၣ်ဖှိၣ်ရိဖှိၣ်ဆူစီၤပၤအအိၣ်ဒီး စံးဘၣ်စီၤပၤ, စီၤပၤဧၢ, သ့ၣ်ညါလၢပှၤမၤဒဲပၤရၤဖိ အိၣ်ဒီးတၢ်သိၣ်တၢ်သီတထံၣ်လၢတၢ်မၤလိာ်တၢ်သိၣ်တၢ်သီလၢစီၤပၤထုးထီၣ်အီၤန့ၣ် မၤကဒံကဒါဝဲတသ့ဘၣ်နီတမံၤဘၣ်. အဃိသတးန့ၣ်ဒီး စီၤပၤ, တၢ်သိၣ်တၢ်သီလၢနထုးထီၣ်န့ၣ် နမၤကဒံကဒါတသ့ဘၣ်. ပှၤဂၤမၤကဒံကဒါတသ့စ့ၢ်ကီးဘၣ်. အဃိသတးန့ၣ်ဒီး အဝဲန့ၣ်စီၤပၤ ထုးလီၤတၢ်သိၣ်တၢ်သီ, ဒီးစီၤဒၤနံးယ့လး မ့ၢ်လၢအရ့လိာ်သးဒီးကစၢ်ယွၤတနံၤ 30 အဃိသတးန့ၣ်ဒီး အဝဲဒၣ်ဘျးဝဲဒၣ်လၢ တၢ်သိၣ်တၢ်သီအံၤဒီးကဘၣ်တၢ်တ့ၢ်လီၤလၢခ့ယုၢ်ကပူၤပူၤ, စီၤပၤအဲၣ်ဒိးအုၣ်က့ၤခီၣ်က့ၤအမၤတသ့, တုၤလၢမုၢ်ဟါလီၤအကတီၢ်အံၤန့ၣ်လီၤ. ဒီးအဆၢဖိ 16 အံၤန့ၣ်န့ၣ် စီၤပၤမၤလိာ်စီၤဒၤနံးယ့လး ဒီးကွံာ်လီၤလၢခ့ယုၢ်ပူၤလီၤ. ဒီးစီၤပၤကတိၤတၢ်ဒီးစံးဘၣ်စီၤဒၤနံးယ့လး, နကစၢ်လၢနမၤတၢ်ထံၣ်ဃီတဂၤန့ၣ် အဝဲဒၣ်ကမၤပူၤဖျဲးနၤလီၤ. ဒီးပှၤဟဲစိာ်လၢၢ်တဖျၢၣ် ဒီးပာ်ဝဲလၢတၢ်ပူၤအခိၣ်ထီဒီး ဆဲးဃာ်ပနီၣ်လၢ ဆဲးပနီၣ်ဃာ်လၢအပနီၣ်ဒၣ်ဝဲ, ဒီးလၢအပဒိၣ်ဖးဒိၣ်တဖၣ်အနီၣ်ဆဲးဃာ် အနီၣ်ဆဲးဃာ်ပနီၣ်ဒ်သိးကူၣ်ဝဲလၢစီၤဒၤနံးယ့လးအဂ့ၢ် အသုတဒံကဒါတဂ့ၤလီၤ. အဃိသတးန့ၣ်ဒီး စီၤပၤန့ၣ်ဘၣ်တ့ၢ်လီၤစီၤဒၤနံးယ့လး လၢခ့ယုၢ်ကပူၤပူၤအံၤန့ၣ်လီၤ. တၢ်နီၤဖးလွံၢ်အံၤန့ၣ်န့ၣ် တၢ်ထူၣ်ဖျဲးလီၤ. အဆၢဖိ 16, အဝဲနမ့ၢ်ဖးဖဲလၢ 23 န့ၣ် အဝဲအံၤန့ၣ်န့ၣ် စီၤဒၤနံးယ့လး ဘၣ်တၢ်တ့ၢ်လီၤလၢခ့ယုၢ်ကပူၤပူၤ, စီၤပၤဂဲၤဆၢထၢၣ် အဆၢဖိ 19 န့ၣ် ဂဲၤဆၢထၢၣ်ဂီၤဂီၤ ဒီးလဲၤဝဲချ့ဆူခ့ယုၢ်ကပူၤပူၤ, ဒီးတုၤအိၣ်ဘူးဒီးတၢ်ပူၤဒီးကိးထီၣ်လၢကလုၢ်ဖးဒိၣ်စီၤဒၤနံးယ့လးအအိၣ်လီၤ. ဒီးစီၤပၤကတိၤတၢ်, ဒၤနံးယ့လးဧၢ, နကစၢ်လၢအမူဝဲတဂၤ, အခ့အပှၤစီၤဒၤနံးယ့လးဧၢ, နကစၢ်လၢနမၤတၢ်တထံၣ်ဃီန့ၣ် မၤပူၤမၤဖျဲးနၤလၢခ့ယုၢ်တဖၣ်သ့စ့ၢ်ကီးဧါ. ဒီးစီၤဒၤနံးယ့လးန့ၣ် အိၣ်လၢခ့ယုၢ်ကပူၤပူၤဒီးတဲဒၣ်, တုၤနုၤတစုစီၤဒၤနံးယ့လးစံးဘၣ်စီၤပၤ, စီၤပၤဧၢ, မ်နမူလီၤထူလီၤယိာ်တက့ၢ်. ယကစၢ်မၢလီၤအကလုၢ်တဂၤ ကျၢၢ်တံၢ်ခ့ယုၢ်အထးခိၣ်, ဒီးအဝဲသ့ၣ်တမၤအၢဘၣ်ယၤနီတမံၤဘၣ်. အဂ့ၢ်ဒ်အံၤ, တၢ်ဒဲးဘးတအိၣ်ဘၣ်လၢယလိၣ်လၢအမဲာ်ညါ. ခီပညီ ခ့ယုၢ်ယဲန့ၣ်န့ၣ် ပှၤလၢတၢ်ဒဲးဘးအိၣ်လၢအလိၤန့ၣ် ခ့ယုၢ်ကအီၣ်လီၤ. အဃိသတးန့ၣ် တၢ်ဒဲးဘးတအိၣ်ဘၣ်လၢယလိၣ်လၢအမဲာ်ညါ, ဒီးစီၤပၤဧၢ, ယတမၤစ့ၢ်ကီးဘၣ်တၢ်အၢလၢနမဲာ်ညါနီတမံၤဘၣ်. အဃိသတးန့ၣ်ဒီး စီၤဒၤနံးယ့လး ပူၤဖျဲးဝဲလီၤ. အဆၢဖိ 23 န့ၣ် တုၤနုၤတစု စီၤပၤသူၣ်ခုသးခုလၢအသးကံၢ်ပူၤဒီး မၢလီၤလၢပှၤကဆှၢထီၣ်က့ၤစီၤဒၤနံးယ့လးလၢတၢ်ပူၤလီၤ. ဒီးတၢ်ဆှၢထီၣ်က့ၤစီၤဒၤနံးယ့လးလၢတၢ်ပူၤ, ဒီးတၢ်မၤအၢတအိၣ်ဘၣ်လၢအလိၤနီတမံၤဘၣ်. အဂ့ၢ်ဒ်အံၤ, သန့ၤအသးလၢကစၢ်လီၤ. အကစၢ်လီၤ. အဃိသတးန့ၣ်ဒီး ဒဲးဘးတအိၣ်မံမုာ်မး, ကလုၢ်ကျၢၢ်တံၢ်ခ့ယုၢ်ထး, ဒဲးဘးတအိၣ်မံမုာ်မးအံၤန့ၣ်လီၤ. ဒီးအဆၢဖိ 24 အံၤန့ၣ် အဝဲအံၤန့ၣ် ပှၤတ့ၢ်လီၤက့ၤ ပှၤလၢအကူၣ်အၢကၠီၣ်သီတၢ်သ့ၣ်တဖၣ် ဆူခ့ယုၢ်ကပူၤပူၤလီၤ. တၢ်နီၤဖး လၢခံတခါန့ၣ်န့ၣ် အဝဲမ့ၢ်ဝဲဒၣ် ပှၤတ့ၢ်လီၤကွံာ် ပှၤလၢအကူၣ်အၢကၠီၣ်သီတၢ် အဆၢဖိ 24, အဆၢဖိ 24 န့ၣ် ပှၤတ့ၢ်လီၤလီၤ. ဒီးအဝဲခ့ယုၢ်အပူၤ, အဝဲသ့ၣ်အဖိအလံၤ ဒီးအဖိအမါ, ဒီးလၢအတချုးလီၤဒံးဘၣ်လၢတၢ်ပူၤအဖီလာ်ဒီး ခ့ယုၢ်မၤဃၣ်အီၤဒီးမၤကၢ်သဘှံးအဃံကွဲခဲလၢာ်လီၤ. တၢ်နီၤဖးဃုအီၤန့ၣ်န့ၣ် တၢ်ပာ်ဒိၣ်ကစၢ်ယွၤ, အဆၢဖိ 25 ပတုၤလၢ 28 လီၤ. အဝဲန့ၣ်စီၤဒၤနံးယ့လး အဝဲကွဲးန့ၢ်ဝဲဒၣ် ပှၤကလုာ်တဖၣ်ဒီးပှၤကတိၤတၢ်ကလုာ်တဖၣ်လၢအိၣ်လၢဟီၣ်ခိၣ်ဒီဘ့ၣ်ညါ မ်တၢ်ဃူတၢ်ဖိးအိၣ်ဒီးသုတက့ၢ်. ယမၤလိာ်တၢ်လၢ ပှၤဘၣ်ကနိးဒီးပျံၤဝဲလၢစီၤဒၤနံးယ့လးအကစၢ်အမဲာ်ညါ လၢကယဲၢ်ထံအူကီၢ်အပူၤလီၤ. ယဘီမုၢ်ပူၤခဲလၢာ်လီၤ. အဂ့ၢ်ဒ်အံၤ, မ့ၢ်ကစၢ်လၢအမူဝဲဒီးအိၣ်ဝဲဆိးဝဲလီၤထူလီၤယိာ်ဒီးအဘီအမုၢ် တတုၤလၢတၢ်ဟးဂီၤဘၣ်, ဒီးကပၢဝဲတုၤအကတၢၢ်လီၤ. အဃိသတးန့ၣ်ဒီး အဆၢဖိ 28 န့ၣ် စီၤဒၤနံးယ့လးတဂၤန့ၣ် ဘီၣ်ထီၣ်ညီထီၣ်လၢ စီၤဒၤရံယဝ့ၣ်ကဲစီၤပၤအဖၢမုၢ်, ဒီးလၢပှၤပၤရၤဖိစီၤကိရ့ၣ် ကဲစီၤပၤအဖၢမုၢ်န့ၣ်လီၤ. အဃိသတးန့ၣ်ဒီး အဝဲဒၣ်ဘီၣ်ထီၣ်ညီထီၣ်လၢစီၤပၤဒၤရံယဝ့ၣ်အစိၤ, ဒီးပတုၤလၢစီၤပၤကိရ့ၣ်အစိၤအံၤန့ၣ်လီၤ. အဃိသတးန့ၣ်ဒီး ပှၤလၢအသးတီဒီးကစၢ်ယွၤ, ပှၤလၢအတမၤတၢ်အၢဘၣ်, ပှၤလၢတၢ်ဒဲးဘးတအိၣ်လၢအလိၤဘၣ်အံၤန့ၣ်န့ၣ် အဝဲန့ၣ်ကစၢ်ယွၤမၤပူၤဖျဲး ကစၢ်ယွၤအုၣ်က့ၤခီၣ်က့ၤအီၤအံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အကတီၢ်နၣ်ရံၣ်ခဲ တၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ တၢ်ကူၣ်အၢကၠီၣ်သီ အကလုာ်ကလုာ်မျိုးမျိုး အိၣ်ဝဲဒၣ်လၢ ပှၤကိးဒံကိးနီၢ်ဂၤဒဲးအဂီၢ်လီၤ. ပအိၣ်လၢဟံၣ်ပူၤမ့ၢ် ပထီၣ်လီၤလၢတၢ်ချၢမ့ၢ်ဂ့ၤ, ဒီးပတပူၤဖျဲးဒီးတၢ်အၢတၢ်သီအတၢ်ကူၣ်ထီၣ်ဖးလီၤဘၣ်. ပမ့ၢ်အိၣ်မူဒၣ်လၢဟံၣ်ပူၤစ့ၢ်ကီးန့ၣ်ဒီး ပကဘၣ်တၢ်အၢအီၤလီၤ. တၢ်အၢပၢတၢ်အနံၣ်ယံာ်လံ. အဃိသတးန့ၣ်ဒီး ပမ့ၢ်ထီၣ်လီၤလၢတၢ်ချၢဒီးတၢ်အၢအိၣ်အီၤလီၤ. လၢတၢ်န့ၣ်အဃိသတးဒီး တၢ်ဆူးတၢ်ဆါတၢ်အၢ, တၢ်ပၢတၢ်ပြးအတၢ်အၢ, တၢ်ကူၣ်အၢကၠီၣ်သီတၢ်အၢ, တၢ်ဖံးတအိၣ်တၢ်မၤတအိၣ်, တၢ်အၢတၢ်ကီတၢ်ခဲ တၢ်အၢတၢ်သီသ့ၣ်တဖၣ်အိၣ်ဒီးပှၤအဃိသတး ကစၢ်ဧၢ, အကတီၢ်ဒီးနၣ်ရံၣ်အံၤန့ၣ် ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, ကစၢ်ကလဲၤဃုာ်တၢ်ဒီးပှၤ, ပှၤကလုာ်ပှၤကညီဘၣ်ဃ့ၢ်မှံဟးဖျိး လၢခိခိၣ်ပၢ်လၢ်ကျါ ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ, ဒီးပပှၤထံဖိကီၢ်ဖိသ့ၣ်တဖၣ် ဘၣ်တၢ်မၤအၢမၤနးအီၤ ကစၢ်ဆိၣ်ဂ့ၤက့ၤ, ထံဖိကီၢ်ဖိအီၣ်တအိၣ်အီတအိၣ် ဖံးတအိၣ်မၤတအိၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ကစၢ်ဝံသးစူၤကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးပဝဲဒူဖိသဝီဖိတၢ်အိၣ်ဖှိၣ်ဖိဟံၣ်ဖိဃီဖိသ့ၣ်တဖၣ် ကစၢ်ဆှၢပှၤ ကစၢ်ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.